ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်အံၤန့ၣ်လီၤဆိကဲက့ၤနပှဲၤ. မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါအီးကထိဘၢၣ်ထီၣ် 13 သီ, 2023 ဒီးပကမၤလိသကိး ဝံဟိၤၡ့လီၤ. ဝံဟိၤၡ့န့ၣ်အိၣ်ဝဲ 14 ဆၢဒိၣ်, ဒီးအဆိကတၢၢ် ပဃ့ယွၤတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. နမ့ၢ်ကစၢ်ယွၤလၢအဒိၣ်ဝဲမုာ်ဝဲလီၤလိၢ်လီၤလး, ပှဲၤဒီးတၢ်စိတၢ်ကမီၤတၢ်လၢတၢ်ပှဲၤတၢ်ဆိၣ်ဂ့ၤဆိၣ်ဝါအဃိသတးဒီး ပစံးဘျုးက့ၤနၤလီၤ. အကတီၢ်ဒီးနၣ်ရံၣ်အံၤ ပကတဲာ်တီပသး ပကမၤလိကစၢ်ယွၤကလုၢ်ကထါ တၢ်မ့ၢ်တၢ်တီလံာ်စီဆှံသီတဘ့ၣ် အိၣ် 14 ဆၢဒိၣ်လီၤ. ကစၢ်ယွၤကအိၣ်ဒီးပှၤကွၢ်လီၤပှၤဆိၣ်ဂ့ၤက့ၤပှၤ ပကဒိးန့ၢ်ဘၣ်တၢ်ကူၣ်သ့ တၢ်သးဖး တၢ်ဆိၣ်ဂ့ၤဆိၣ်ဝါ တၢ်ဂံၢ်တၢ်ဘါလၢကစၢ်အပူၤလၢပှဲၤကသ့န့ၣ် မၤစၢၤဒီးဆိၣ်ဂ့ၤက့ၤပှၤတဂၤဘၣ်တဂၤ ပှဲၤဒီးပဟံၣ်ဖိဃီဖိ ဒူၣ်ထၢဒူသဝီတၢ်အိၣ်ဖှိၣ်ဖိ, ထံလီၢ်ကီၢ်ပူၤ ထံဆၢကီၢ်ဆၢ ထံဂုၤကီၢ်ဂၤ အိၣ်ဆိးလဲၤက့ၤဖံးမၤတမံၤလၢ်လၢ်, နကဆှၢပှၤ နကဆိၣ်ဂ့ၤပှၤ နကအိၣ်ဒီးပှၤ, ပဃ့သးနၤခဲလၢာ် ခရံာ်ကစၢ်မံၤအဃိလီၤ ပၢ်ယွၤ, ပၢ်ယွၤဧၢ, အၤမ့ၣ်. လံာ်ဝံဟိၤၡ့န့ၣ်, ဝံဟိၤၡ့အတၢ်ကတိၤလၢညါန့ၣ်, တၢ်လၢဝံဟိၤၡ့အီၤန့ၣ် ပပာ်လၢ minor prophets, J. Vernon McGee အီၤန့ၣ် တဲဒၣ်လၢတၢ်လၢ minor prophets, ဝံဖိ, ပှၤတဲလၢဝံဖိန့ၣ် သးတဘၣ်သူၣ်ဘၣ်သးဘၣ်. ဘၣ်ဆၣ်မ်န့ၣ်ဒီး ပှၤတနီၤနီၤန့ၣ် ပနီၤဖးအီၤကညီဒီး ဝံဖးဒိၣ်ယဲန့ၣ် ဝံလၢအကတိၤတၢ် ဝံယၡါယၤ ဝံယံးရမံယၤ ဟံးစက့လးယဲန့ၣ် အဝဲသ့ၣ်ကတိၤတၢ်အါ ကတိၤတၢ်ထီ, ဒီးဝံဖိယဲန့ၣ်ဒီး အဝဲန့ၣ်အိၣ် 14 ဆၢဒိၣ်န့ၣ်လီၤ. တနီၤနီၤန့ၣ် စှၤန့ၣ် အဆၢဒိၣ် 10, ဒီးတမ့ၢ်လၢအတၢ်ကစီၣ်န့ၣ်ဆံးဘၣ်, အတၢ်ကစီၣ်န့ၣ်ဒိၣ် အတၢ်အိၣ်မူန့ၣ်ဒိၣ်လီၤ. ဒီးအဝဲပကိးလၢ ပှၤကိးစ့ၢ်ကီးလၢဝံဖိလီၤ. စးထီၣ်လၢဒၤနံးယ့လး ပတုၤလၢလံာ်မၤလကံန့ၣ်ဒီး ယဃ့းစက့လး ဒၤနံးယ့လး ဟိၤၡ့, တၢ်လၢဟိၤၡ့ဒီးဆူမဲာ်ညါန့ၣ်လီၤ. တၢ်ကွဲးအတၢ်တိာ်အီၤန့ၣ်န့ၣ် အဝဲယဲတၢတမံၤအီၤန့ၣ် မ့ၢ်ဒ်သိးအံၣ်စရ့လးအတၢ်ဟးဂီၤ, အံၣ်စရ့လးအတၢ်ဟးဂီၤလၢကဟဲဝဲ, အခီပညီပှၤအံၣ်စရ့လးဖိ အတၢ်ဟးဂီၤလၢကဟဲဝဲ ခံခါတခါန့ၣ် ပာ်ဖျါထီၣ်ယွၤအတၢ်အဲၣ်, တၢ်ကွဲးအတၢ်တိာ်န့ၣ် မ့ၢ်ဒၣ်တၢ်ပာ်ဖျါထီၣ်ယွၤအတၢ်အဲၣ်, သၢခါတခါန့ၣ် မ့ၢ်ဝဲဒၣ်ယွၤအတၢ်သးစူၤ လၢတၢ်မၤကမၣ်အီၤအဖီခိၣ်, ဒီးလွံၢ်ခါတခါန့ၣ် မ့ၢ်ဝဲဒၣ်တၢ်ပာ်ဖျါထီၣ်တၢ်မုၢ်လၢ်, ဘၣ်အိၣ်ဒီးတၢ်မုၢ်လၢ်လီၤ. ဒီးဝံဟိၤၡ့အခီပညီန့ၣ် မ့ၢ်ဝဲဒၣ် salvation လီၤ. တၢ်အုၣ်က့ၤခီၣ်က့ၤဒ် Joshua အသိး, အမါန့ၣ် မ့ၢ်ပှၤတဂၤလၢအအဲၣ်ဘၢအီၤလီၤ. အဝဲပာ်ဖျါထီၣ် personal grief, ဝံအနီၢ်ကစၢ်ဒၣ်ဝဲအတၢ်တူၢ်ဘၣ်ခီၣ်ဘၣ် တၢ်သူၣ်အုးသးအုး မ့ၢ်လၢအမါပာ်တ့ၢ်အီၤ, အဝဲန့ၣ်ပာ်ဖျါထီၣ်ကစၢ်ယွၤ အိၣ်ဒီးတၢ်မုၢ်လၢ် ပှၤအံၣ်စရ့လးဖိသ့ၣ်တဖၣ် ကဟဲက့ၤဆူအအိၣ်အံၤန့ၣ်လီၤ. တၢ်ကွဲးအဆၢကတီၢ်န့ၣ် မ့ၢ်ဝဲဒၣ်ဖဲ 753 ဒီး 751 BC အဆၢကတီၢ်လီၤ. လံာ်ဒီတဘ့ၣ်အံၤန့ၣ် အိၣ်ဝဲဒၣ် 14 ဆၢဒိၣ်န့ၣ်လီၤ. Key thought တၢ်ဆိကမိၣ်အမိၢ်ပှၢ်န့ၣ်မ့ၢ်ဒၣ် return လီၤ. တၢ်ကဟဲက့ၤဆူကစၢ်ယွၤအအိၣ်, ယွၤကွၢ်လၢ် ပှၤလဲၤကမၣ်တၢ်အတၢ်ဟဲက့ၤအံၤန့ၣ်လီၤ. Key verse အံၤန့ၣ် အိၣ်ဝဲဒၣ်ဖဲ အဆၢဒိၣ် 3 အဆၢဖိ 1, အဆၢဒိၣ် 3 အဆၢဖိ 1 တခီဒီး အဆၢဒိၣ် 14 အဆၢဖိ 5 န့ၣ်လီၤ. အဆၢဒိၣ် 3 အဆၢဖိ 1 န့ၣ် စံးဝဲဒၣ်လၢ ဒီးယွၤစံးဘၣ်ယၤ, လဲၤကဒီး အဲၣ်ပိာ်မုၣ်လၢအတံၤသကိးအဲၣ်အီၤ, ဒီးပှၤအဲၣ်ဘၢဝါ, ဒ်ယွၤအဲၣ်ပှၤအံၣ်စရ့လးဖိအသိး, ပှၤလၢအဃၣ်အသးဆူကစၢ်အဂၤတဖၣ်အအိၣ်, ဒီးအဲၣ်ဒိးစပံးသၣ်အကိၣ်ဃ့ဘ့ၣ်ဘၣ်န့ၣ်တက့ၢ်. အခီပညီန့ၣ် နဘၣ်အဲၣ်ပှၤလၢအဲၣ်ဘၢအဝၤ နဘၣ်လဲၤဒီး အဝဲန့ၣ်ပာ်ဖျါထီၣ်ဝဲဒၣ်လၢပှၤအံၣ်စရ့လးဖိသ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်လၢအလဲၤသဒၣ်ကစၢ်ယွၤ, ဒီး 14 အဆၢဖိ 5 န့ၣ် ပာ်ဖျါထီၣ်က့ၤဝဲဒၣ်လၢ ကစၢ်ယွၤကအိၣ်ဒီးအဝဲသ့ၣ်ဒီးကဆိၣ်ဂ့ၤက့ၤအဝဲသ့ၣ်လီၤ. ယကမၤသးဒ်ပစီၤထံအသိးလၢအံၣ်စရ့လးအဂီၢ်လီၤ. အံၣ်စရ့လး မ့ၢ်လဲၤသဒၣ်ကစၢ်ယွၤ ပာ်တ့ၢ်ကွံာ်ကစၢ်ယွၤ ဒီးဘါထီၣ်ကစၢ်အဂုၤအဂၤတဖၣ်ဘၣ်ဆၣ်က့ဒီး ကစၢ်ယွၤန့ၣ် ကမၤအသးဒ်တၢ်ဆိၣ်ဂ့ၤဆိၣ်ဝါအသီ မူခိၣ်အပစီၤထံအသိး ဒီးယကမၤသးဒ်မူခိၣ်ပစီၤထံအသိး လၢအံၣ်စရ့လးအဂီၢ်လီၤ. ကမဲထီၣ်ဒ်ဖီဒ့ၣ်ညါအသိး ဒီးကစဲးလီၤအဂံၢ်ဒ်လဘၤနိၣ်အသိးအံၤန့ၣ်လီၤ. အဃိသတးန့ၣ်ဒီး ကစၢ်ယွၤကကဲထီၣ်က့ၤတၢ်ဆိၣ်ဂ့ၤဆိၣ်ဝါလၢအဝဲသ့ၣ်တဖၣ်အဂီၢ်, ကစဲးလီၤ, ကမဲထီၣ်ဒ်ဖီဝံဒံၣ်န့ၣ် ဖီဒ့ၣ်ညါအသိးဒီး ကစဲးလီၤအဂံၢ်ယီၢ်ယီၢ် ဒ်လဘၤနိၣ်အသိးအံၤန့ၣ်လီၤ. အဝဲန့ၣ်န့ၣ် မ့ၢ်လံာ်စီဆှံဒီတဘ့ၣ်ညါ အတၢ်ကလုၢ်ထူန့ၣ်လီၤ. ဒီး leadership lessons န့ၣ်န့ၣ် အဝဲန့ၣ်န့ၣ်လၢ J. Robert Clinton အဝဲ Leaders in the Bible အဝဲအညါပူၤန့ၣ် တဲဒၣ်လၢ modeling လီၤ. တၢ်တခါန့ၣ် တၢ်လၢနကဲခိၣ်ကဲနၢ်န့ၣ် နဘၣ်ကဲဒိကဲတဲာ် ဒီးနကပာ်ဖျါထီၣ်ယွၤ အခီပညီန့ၣ်န့ၣ် အတၢ်အဲၣ်တၢ်ကွံဘၣ်လဲၤဟံးန့ၢ်ဝဲ ပိာ်မုၣ်လၢအဲၣ်ဘၢအီၤဒီးဘၣ်တီဒီးပိာ်မုၣ်ဝဲန့ၣ် အဝဲ modeling ခံခါတခါန့ၣ်န့ၣ် leadership န့ၣ် lessons လၢ sovereignty လီၤ. တၢ်အိၣ်သးဒ်လဲၣ်ဒ်လဲၣ်ဂ့ၤန့ၣ် ကစၢ်ယွၤန့ၣ်န့ၣ် မ့ၢ်ပှၤလၢအပၢဘၣ်တၢ်ခဲလၢာ်ခဲဆ့လီၤ. နတၢ်အိၣ်မူတဘၣ်လီၢ်ဘၣ်စး, နဟံၣ်ဖိဃီဖိတဘၣ်လီၢ်ဘၣ်စး, နတၢ်တ့တၢ်ပျီတဘၣ်လီၢ်, ကစၢ်ယွၤအိၣ်, ကစၢ်ယွၤကွၢ်လီၤ, ကစၢ်ယွၤန့ၣ်ပၢဘၣ်တၢ်ခဲလၢာ်ခဲဆ့န့ၣ်လီၤ. ဒီးသၢခါတခါန့ၣ် love လီၤ. တၢ်အဲၣ်လီၤ. အဝဲ leadership န့ၣ် ဘၣ် model ဝဲဒၣ် love လီၤ. တၢ်အဲၣ်တၢ်ကွံဝံသးစူၤတၢ်ဃဲးဃဲးမၤဂ့ၤတၢ်တသးကါဘၣ်, တၢ်အဲၣ်တၢ်ကွံန့ၣ် တလီၤတူာ်လီၤကာ်ဘၣ်နီတဘျီဘၣ်အံၤန့ၣ်လီၤ. လွံၢ်ခါတခါန့ၣ်မ့ၢ်ဝဲဒၣ် integrity လီၤ. Integrity န့ၣ်န့ၣ် မ့ၢ်ဒၣ်တၢ်အိၣ်ဒီးတၢ်သးတီ ဒီးလၢကစၢ်ယွၤလၢအမၢလီၤနၤ, ကစၢ်ယွၤဧၢ, ဘၣ်မနုၤ နမ့ၢ်ဝံတဂၤန့ၣ်, နမ့ၢ်ဝံတဂၤန့ၣ် နဘၣ်တီဒီးကစၢ်ယွၤ, နမါမ့ၢ်တတီဒီးနၤဘၣ်ဆၣ်က့န့ၣ်ဒီး, ဒီးယဲၢ်ခါတခါန့ၣ် မ့ၢ်ဝဲဒၣ် future perfect paradigm အခီပညီ လၢမဲာ်ညါဆူမဲာ်ညါန့ၣ် တၢ်ဝဲ perfect paradigm တၢ်ခဲလၢာ်န့ၣ် ကလဲလိာ်က့ၤအသးလၢာ်လၢာ်ဆ့ဆ့, တၢ်ထံၣ်ကလဲလိာ်အသး, ယွၤ နတၢ်ထံၣ်တၢ်လၢယွၤအဖီခိၣ်, နတၢ်ထံၣ်တၢ်လၢတၢ်အိၣ်သးအဖီခိၣ်, တၢ်ခဲလၢာ်န့ၣ် future perfect paradigm အဝဲန့ၣ်န့ၣ် leadership lessons လၢ J. Robert Clinton ဟ့ၣ်ထီၣ်ဝဲန့ၣ်လီၤ. အခဲပကလဲၤဆူအဆၢဒိၣ် 1 န့ၣ်လီၤ. ဝံဟိၤၡ့အဆၢဒိၣ် 1 အဆၢဖိ 1 ပလၢ 12 န့ၣ်လီၤ. အဝဲန့ၣ်န့ၣ် ဒ်ခ့ခါကျိာ်ပာ်ဖျါတၢ်ဂ့ၢ်မိၢ်ပှၢ်အသိးန့ၣ်ဒီး စီၤဟိၤၡ့အမါဒီးအဖိတဖၣ် အဆၢဖိ 1 ပတုၤလၢ 9 ဒီးတၢ်နီၤဖးခံဂၤ ကီၢ်အံၣ်စရ့လး ကဘၣ်တၢ်ပာ်ကဒါက့ၤအီၤလၢအလီၢ်, ပှၤအံၣ်စရ့လးဒီးပှၤယူဒၤဖိသ့ၣ်တဖၣ်န့ၣ် တၢ်ကပာ်က့ၤလၢအလီၢ်ဒီးကဘၣ်ဆိၣ်ဂ့ၤက့ၤကဒီး အဆၢဖိ 10 ပတုၤလၢ 12 န့ၣ်လီၤ. Harper Study Bible ညါပူၤန့ၣ် အဝဲတဲဒၣ်လၢ introduction အဝဲန့ၣ် superscription န့ၣ် အဝဲန့ၣ်န့ၣ် ဝံတဂၤအံၤန့ၣ် မၤတၢ် နမ့ၢ်တဲလၢဝံဖိဘၣ်ဆၣ်က့န့ၣ် အဝဲမၤတၢ်လၢ စီၤပၤလွံၢ်စိၤန့ၣ်လီၤ. စီၤပၤလွံၢ်စိၤအဆၢကတီၢ်ဒီး အဝဲ Harper Study Bible တဲဒၣ်လၢ superscription တၢ်ကတိၤလၢညါန့ၣ်လီၤ. ဒီးခံခါတခါန့ၣ် Hosea's marriage, Hosea's marriage to Gomer. Gomer န့ၣ် အဝဲန့ၣ်မ့ၢ်တၢ်လၢတၢ်ပှဲၤ perfection လီၤ. ဘၣ်ဆၣ်က့န့ၣ် အဝဲတမ့ၢ် perfection လၢကစၢ်ယွၤအဂီၢ်ဘၣ်. အဝဲမ့ၢ် perfection လၢ အခီပညီန့ၣ် ဘၤလး အဝဲဒၣ်လဲၤက့ၤဒၣ်ဆူဘၤလးလၢဝံလံအီၤန့ၣ် ဟံးန့ၢ်အီၤ လဲၤကိးက့ၤအီၤ က့ၤဒၣ်ဆူ Gomer အခီပညီန့ၣ်လီၤ. အဝဲန့ၣ် Hosea marriage to Gomer, Hosea အခီပညီန့ၣ် salvation လီၤ. Gomer န့ၣ် အဝဲန့ၣ် perfection to the Gentile God န့ၣ် ဆူပှၤကလုာ်ဂၤတၢ်ဘူၣ်တၢ်ဘါ အဝဲန့ၣ်အဆၢဖိ 10 ပတုၤလၢ 9, ဒီးလၢ 11 ခါတဲဒၣ်လၢ the prophecy of restoration အဝဲန့ၣ်ကစၢ်ယွၤန့ၣ် အခီပညီန့ၣ် ဝံကတိၤဆိပာ်လၢ ပှၤအံၣ်စရ့လးဖိ ပှၤယူဒၤဖိဆဲန့ၣ်န့ၣ် ကဘၣ်တၢ်ဆိၣ်ဂ့ၤက့ၤ တၢ်မၤလၢမၤပှဲၤက့ၤအီၤ restore က့ၤအီၤန့ၣ်လီၤ. John C. Maxwell န့ၣ်တဲဒၣ်လၢ အ leadership lesson စၢ်ဖိန့ၣ် leaders must maintain poise, POISE န့ၣ် တၢ်လၢခိၣ်နၢ်န့ၣ်န့ၣ် ဒီးကဘၣ်ဟံးဃာ် balance, poise န့ၣ် balance အခီပညီန့ၣ်န့ၣ် ဒ်ကစၢ်ယွၤမၢနၤအသိး ကစၢ်ယွၤတဲနၤအသိး ဒီးနဘၣ်ပာ်ဂံၢ်ပာ်ဘါလၢကစၢ်ယွၤအပူၤ, နပာ်ဂံၢ်ပာ်ဘါလၢကစၢ်ယွၤအပူၤ မ့ၢ်တထီၣ်ဘးန့ၣ် အဝဲန့ၣ်န့ၣ် ကစၢ်ယွၤမၢလီၤနၤန့ၣ် နမၤတထီၣ်ဘး. အဝဲန balance နသးလၢကစၢ်ယွၤအပူၤမ့ၢ်ဒိၣ်အဃိသတးန့ၣ် တၢ်မၤလၢနမၤန့ၣ် မ့ၢ်ကဃၢထဲလဲၣ်ထဲလဲၣ်ဘၣ်ဆၣ်က့န့ၣ်ဒီး နအိၣ်ဒီး poise နအိၣ်ဒီး balance နသး လၢနက အခီပညီဟံးန့ၢ်က့ၤတၢ်ဂံၢ်တၢ်ဘါအဃိသတးန့ၣ်ဒီး ပှၤလၢအသန့ၤအသးလၢယွၤ အမုၢ်လၢ်တၢ်လၢယွၤ လၢအမၤကစၢ်ယွၤ ဘၣ်ကွၢ်ဆၢၣ်မဲာ်တၢ်ဒ်လဲၣ်ဒ်လဲၣ်ဘၣ်ဆၣ်က့န့ၣ်ဒီး လၢတၢ်ကီတၢ်ခဲတၢ် balance သးသ့လီၤ. လၢခီဖျိအဃိသတးန့ၣ် John C. Maxwell တဲ leaders must maintain poise in unfair demands လၢ unfair demands အဖီခိၣ်န့ၣ်လီၤ. ခံခါတခါန့ၣ် simple game plan is the best when restoring or rebuilding. Simple game plan အခီပညီ နကမၤတၢ်တၢ်ယိယိဖိ, နမ့ၢ်အဲၣ်ဒိးမၤဘၣ်လိာ်က့ၤမၤဂ့ၤ မၤယၤစၢ်ယိယိဖိလီၤ. အဝဲ simple game plan အဝဲန့ၣ် တၢ်တီဒီးကစၢ်ယွၤ တၢ်အဲၣ်ကစၢ်ယွၤ တၢ်သန့ၤ အဝဲ simple game plan is the best မ့ၢ်တၢ်အဂ့ၤကတၢၢ်လီၤ. When restoring or rebuilding အဃိသတးန့ၣ် ပယီၤဖိအတၢ်ကတိၤတဲဒၣ်လၢ အရင်လိုရင် လမ်းအိုလိုက် အဃိသတးန့ၣ် မၤစၢ်ခီ အခီပညီ တၢ်ယိယိဖိလီၤ. အခဲအံၤန့ၣ် ပမၤလိမၤဒိးတၢ်ဒီး မုၢ်ဆါတၢ်အိၣ်အသး အကလုာ်မျိုးလၢတၢ်ကူၣ်ဘၣ်ကူၣ်သ့ project ဆဲဒီး မနုၤဆဲဒီးအိၣ်ဒီး တဘျီတခီၣ်န့ၣ် ပလဲၤဆူတၢ်ဝဲန့ၣ် အဃိသတးန့ၣ် a simple game plan is the best လီၤ. Simple game plan လီၤ. မၤစၢ်ယိယိဖိစၢ် ဒီးသၢခါတခါန့ၣ် တဲဒၣ် follower needs constancy from leader တၢ်လၢပှၤပိာ်ပဆံးန့ၣ် လိၣ်ဘၣ်ဝဲဒၣ်ပဝဲခိၣ်နၢ်လၢပလဲၤတၢ်ဆဲန့ၣ် ပကလဲၤတၢ်ဘျၢဘျၢအဂီၢ်လီၤ. ဒီးလွံၢ်ခါတခါ never lose sight of the big picture, a big picture နီၤ ကစၢ်ယွၤကမၤနၢၤတၢ်လီၤ. ကစၢ်ယွၤမ့ၢ်ပှၤလၢအိၣ်ဒီးအစိကမီၤလၢတၢ်ခဲလၢာ်အဖီခိၣ်လီၤန့ၣ် never lose sight တဘၣ် အခီပညီ ဒုးလီၤမၢ်နတၢ်ထံၣ်လၢတၢ်အံၤအဖီခိၣ်တဂ့ၤအံၤန့ၣ်လီၤ. ဒီးလံာ်စီဆှံတဆၢဒိၣ်အံၤအီၤန့ၣ်န့ၣ် ပဝဲလၢပမၤလိသကိးအီၤန့ၣ်န့ၣ် ပမၤတၢ်ဂ့ၢ်မိၢ်ပှၢ် ဒ်အမ့ၢ်ဝဲဒၣ် ဟိၤၡ့ဟံၣ်မါ တတီဝါ, အဝဲန့ၣ်ကစၢ်ယွၤမၢအဟံးန့ၢ်အမါလၢတတီဒီးအဝၤ, ဟိၤၡ့ဟံၣ်မါတတီဝါ, ရ့လးတတီဒီးအယွၤ, အဝဲအဆၢဒိၣ် 1 အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဒၣ် တၢ်ဂ့ၢ်မိၢ်ပှၢ်န့ၣ် အဝဲန့ၣ်လီၤ. ဟိၤၡ့ဟံၣ်မါတတီဝါ, ရ့လးတတီဒီးအယွၤအံၤန့ၣ်လီၤ. အဝဲန့ၣ် မ့ၢ်ပတၢ်ဂ့ၢ်မိၢ်ပှၢ်, တၢ်ကလုၢ်ထူအီၤန့ၣ်န့ၣ် မ့ၢ်ဖဲအဆၢဖိ 20 န့ၣ်လီၤ. ယွၤအကလုၢ်လၢဟိၤၡ့အခီၣ်ထံး, ယွၤစံးဘၣ်စီၤဟိၤၡ့န့ၣ်, လဲၤန့ၢ်မါဘၣ်ဃးဒီးတၢ်မၤကမၣ်မုၣ်ကမၣ်ခွါ, ဒီးပှၤမၤကမၣ်မုၣ်ကမၣ်ခွါအဖိတဖၣ်တက့ၢ်. အဂ့ၢ်ဒ်အံၤ, ပှၤကီၢ်ဖိလဲၤသဒၣ်ယွၤသတးဒီး မၤကမၣ်မုၣ်ကမၣ်ခွါဒိၣ်မးအံၤန့ၣ်လီၤ. အဃိသတးန့ၣ်ဒီး ကစၢ်ယွၤမၢလီၤဝံတဂၤလၢကလဲၤန့ၢ်မါဒီးပှၤလၢအမၤကမၣ်မုၣ်ကမၣ်ခွါအဖိတဖၣ်လီၤ. အဝဲန့ၣ်မ့ၢ်တၢ်ကလုၢ်ထူလီၤ. တၢ်ကတိၤလၢညါန့ၣ် အဆၢဖိ 7 အီၤန့ၣ်န့ၣ်, မ့မ့ၢ်ယူဒၤအပှၤဟံၣ်ဖိ, ယကသးကညီၤအီၤ. အဃိသတးန့ၣ်န့ၣ်ဒီး အဝဲပှၤအံၣ်စရ့လးဖိဒ်ဒီးအကျဲလီၤမၢ်, ဒီးတၢ်ကတိၤလၢညါန့ၣ်တဲဒၣ်လၢ မ့မ့ၢ်ယူဒၤအပှၤဟံၣ်ဖိန့ၣ် ယကသးကညီၤအီၤ, ဒီးယကအုၣ်က့ၤခီၣ်က့ၤအီၤလၢယွၤအကစၢ် မ့ၢ်လၢယူဒၤန့ၣ် ပီၢ်ယၢ်လီၤက့ၤအသး ဟဲက့ၤဆူကစၢ်ယွၤအအိၣ် အကျဲမ့ၢ်ကမၣ်ဘၣ်ဆၣ်က့အီၤန့ၣ်ဒီး ထံၣ်က့ၤကစၢ်ယွၤအကျဲန့ၣ်လီၤ. ယကအုၣ်က့ၤခီၣ်က့ၤအီၤလၢယွၤအကစၢ်, ဒီးယကအုၣ်က့ၤခီၣ်က့ၤ, ယတအုၣ်က့ၤခီၣ်က့ၤဘၣ်အီၤလၢချံၣ်နး, လၢဒုးသုးလၢကသ့ၣ်, လၢပှၤကသ့ၣ်သုးဖိဘၣ်. အဃိသတးန့ၣ်န့ၣ်ဒီး အဝဲန့ၣ် ယူဒၤအီၤန့ၣ် ဘၣ်တၢ်အုၣ်က့ၤခီၣ်က့ၤ တမ့ၢ်လၢကသ့ၣ်သုးချံၣ်ဧိၤပျၢ်ဧိၤဘၣ်ဒီး မ့ၢ်ဒၣ်လၢကစၢ်ယွၤအစိကမီၤအဃိလီၤ. အဃိတၢ်ကတိၤလၢညါ တၢ်လၢပအဲၣ်ဒိးတဲအီၤန့ၣ် နကန့ၢ်ဘၣ်တၢ်အုၣ်က့ၤခီၣ်က့ၤလၢမနုၤလဲၣ်. နကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤလၢမနုၤလဲၣ်. အဃိသတးန့ၣ်န့ၣ်ဒီး သန့ၤနသးလၢကစၢ်ယွၤ, ကစၢ်ယွၤအနီၢ်ကစၢ်ဒၣ်ဝဲန့ၣ် မ့ၢ်တၢ်အဲၣ်တၢ်ကွံ တၢ်စိတၢ်ကမီၤ တၢ်ဂံၢ်တၢ်ဘါ, ဒီးအိၣ်ဒီးအဂံၢ်ဆူၣ်ဘါဆူၣ် အိၣ်ဒီးအတၢ်ဆိၣ်ဂ့ၤဆိၣ်ဝါလၢအကဆိၣ်ဂ့ၤဆိၣ်ဝါပှၤအလၢအပှဲၤလီၤ ဒါလီၤပကျဲ ဒါလီၤပလီၢ်မံၤ ဒါလီၤပတၢ်ဖံးတၢ်မၤ ဒါလီၤပတၢ်ထံၣ်ပတၢ်ကျဲးစၢး လၢယွၤတၢ်ဆိၣ်ဂ့ၤဆိၣ်ဝါအကျဲ ယွၤကလူလီၤက့ၤ တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါအလီၢ်တတြီၢ်တဖၣ်အံၤန့ၣ်လီၤ. အဝဲန့ၣ်မ့ၢ်တၢ်ကတိၤလၢညါလီၤ. နကဘၣ်တၢ်အုၣ်က့ၤခီၣ်က့ၤနၤလၢမနုၤလဲၣ်. လၢဒၣ်ကစၢ်ယွၤလီၤ. တမ့ၢ်လၢချံၣ်ဧိၤနးဧိၤဘီဧိၤ ဒီးလၢသုးမုၢ်သံၣ်ဘိ ဒီးနတၢ်ကူၣ်သ့နတၢ်သးဆးဒၣ်နဲဘၣ်, ဒၣ်နဲနီၤ. နမ့ၢ်ကူၣ်သ့သးဆးလၢကစၢ်ယွၤအပူၤဒီး အဝဲမ့ၢ်တၢ်ဆိၣ်ဂ့ၤဆိၣ်ဝါ ကူၣ်သ့သးဆးလၢကစၢ်ယွၤအပူၤအံၤန့ၣ်လီၤ. တၢ်မၤလိတၢတမံၤအံၤန့ၣ်န့ၣ် ယွၤစံးဟိၤၡ့ ဟံးမၤမၤ, ကစၢ်ယွၤစံးဘၣ်စီၤဟိၤၡ့လၢ ဟံးန့ၢ်မါလၢအမၤကမၣ်မုၣ်ကမၣ်ခွါ အဃိသတး ပမၤထါန့ၣ် ပတဲလၢ ယွၤစံးဟိၤၡ့ ဟံးမၤမၤ, ကီၢ်ဖိ လဲၤသဒၣ်ယၤအါ, ပှၤကီၢ်ဖိခဲလၢာ်န့ၣ် လဲၤသဒၣ်ယၤအဃိသတးန့ၣ်ဒီး ဝံဧၢ, အဝဲနဘၣ် model ဝဲဒၣ်, model ဝဲဒၣ်လၢ ပှၤအံၣ်စရ့လးဖိသ့ၣ်တဖၣ်အတၢ်လဲၤသဒၣ်ကစၢ်ယွၤ နဘၣ်ဟံးန့ၢ်, ဟံးန့ၢ်မါ မၤဝၤ, မၤကမၣ်အဝၤန့ၣ် အဲၣ်ဘၢအဝၤလီၤ. အဝဲအံၤန့ၣ်န့ၣ် ဆၢဖိ 1 ပလၢ 3 န့ၣ်နီၤ, ယွၤအကလုၢ်လၢဘၣ်စီၤဘ့ၤရံအဖိခွါစီၤဟိၤၡ့ လၢယူဒၤအစီၤပၤတဖၣ်, အဝဲန့ၣ်လၢယူဒၤ, စီၤအူစံယၤ, စီၤယိၤသး, စီၤအၤခၣ်, စီၤဃံးစကံယၤအမုၢ်နံၤတဖၣ်, အဝဲန့ၣ် ပမ့ၢ်တဲလၢအ date ယဲဒီး အိၣ်အီၤလီၤ. ဘၣ်ဆၣ်က့န့ၣ်ဒီး ထီလီၤနီၤ. ဒီးလၢအံၣ်စရ့လးအစီၤပၤ စီၤယိၤဟၣ်အဖိခွါ စီၤယၤရၤဘၣ်အမုၢ်နံၤတဖၣ်အပူၤလီၤ. ပှၤတဲလၢ minor prophet ဘၣ်ဆၣ်က့န့ၣ်ဒီး J. Vernon McGee တဲတမ့ၢ် minor ဘၣ်. အဝဲန့ၣ်န့ၣ်မၤတၢ်လၢဝံစီၤပၤတဖၣ် ဒီးဆၢဖိ 3 ဒ်ဒီးပဖးဝံၤ ပှၤကီၢ်ဖိလဲၤသဒၣ်ယွၤသတးဒီး မၤကမၣ်မုၣ်ကမၣ်ခွါအါမးလီၤ, ဒိၣ်မးလီၤ. ဆၢဖိ 3 န့ၣ် ဒီးလဲၤဝဲဒီးဟံးန့ၢ် ဒံဘျဲၣ်အဖိမုၣ် နီၢ်ကိမၢၢ်, ဒီးအဝဲဒၣ်ဒၢထီၣ်ဒီးဆံးစၢ်န့ၢ်အီၤလၢအဖိခွါလီၤ. အခီပညီန့ၣ်ဒီး အိၣ်ဒီးတၢ်အဲၣ်တၢ်ကွံ, ဒီးအိၣ်ဒီးအချံအသၣ် လၢကဒိးန့ၢ်ဘၣ်အဖိအံၤန့ၣ်လီၤ. ဒီးကိမၢၢ်န့ၣ် အဝဲန့ၣ်မ့ၢ်ဝဲဒၣ် perfection, complete, အဝဲန့ၣ်လၢပှၤလၢ်အဂီၢ်လီၤ. ဒီးအဝဲဒၣ် ဆံးစၢ်ဝဲဒၣ်အဖိလီၤ. အဝဲတၢ်မၤလိတၢန့ၣ်လီၤ. တၢ်မၤလိခံမံၤတမံၤန့ၣ် ဖိသၢဂၤအံၤအမံၤမ့ၢ် ပြံပြါတညီလၢတမ့ၢ်, အဝဲဒၣ်အိၣ်ဖျဲၣ်ထီၣ်အဖိသၢဂၤ, ဒီးယူၢ်န့ၢ်အဖိ အမံၤတဂၤဘၣ်တဂၤ, ဒီးအဝဲအံၤန့ၣ်န့ၣ် အဖိတၢတဂၤန့ၣ် ကစၢ်ယွၤကမၤပြံပြါ, ကစၢ်ယွၤဖှံတၢ်, နဖှံတၢ်န့ၣ် အခီပညီ နမၤလီၤပြံလီၤပြါ, အဃိသတးန့ၣ်ဒီး ပြံပြါတညီ ကစၢ်ယွၤအဖိဆံးတဂၤန့ၣ် မ့ၢ်လၢအဝဲသ့ၣ်တဖၣ်န့ၣ် အခီပညီန့ၣ် ပှၤအံၣ်စရ့လးဖိလဲၤသး ကစၢ်ယွၤတသးကညီၤလၢၤဘၣ်ဒီး အဖိသၢဂၤတဂၤ သုတမ့ၢ်လၢၤဘၣ်, အခီပညီန့ၣ် ယပှၤကလုာ်လၢၤဘၣ်, လၢတမ့ၢ်, ဖိသၢဂၤအံၤအမံၤမ့ၢ် ပြံပြါတညီလၢတမ့ၢ်, အဝဲပမ့ၢ်မၤလၢအမံၤဒ်ဒီးအိၣ်န့ၣ်လီၤ. အမံၤဒ်ဒီးလၢ ဂ့ၢ်ဘျံးအမံၤဆၢန့ၣ်အိၣ်, ဒီးပမ့ၢ်မၤလၢပထါဒၣ်ဝဲန့ၣ် ဖိတဂၤအမံၤန့ၣ် ကစၢ်ယွၤကမၤလီၤပြံလီၤပြါအခီပညီ, ခံဂၤတဂၤန့ၣ်န့ၣ် အဝဲန့ၣ်န့ၣ် ကစၢ်ယွၤတသးကညီၤလၢၤ, ဖိသၢဂၤတဂၤန့ၣ်န့ၣ် အဝဲသုတမ့ၢ်လၢယပှၤတကလုာ်လၢၤဘၣ်. အဝဲန့ၣ်အဆၢဖိ 4 ပတုၤလၢ 8 လီၤ. ဒီးယွၤစံးဘၣ်အီၤ, ယုၢ်မ့ၢ်လၢယအံၣ်စရ့လးတက့ၢ်. အဂ့ၢ်ဒ်အံၤ, အိၣ်ဒံးတစိၢ်ဖိဒီးယကမၤဆၢတၢ်အၢလၢယအံၣ်စရ့လးအသွံၣ်အဂီၢ်, လၢစီၤယိၤဟံၣ်အဟံၣ်ဖီခိၣ်, ဒီးယကဒုးဆိတ့ၢ်အံၣ်စရ့လးအပှၤဟံၣ်ဖိအဘီမုၢ်လီၤ. အခီပညီ ဘီမုၢ်ဝဲန့ၣ် အံၣ်စရ့လးဖိဘီမုၢ် ကစၢ်ယွၤကဆိတ့ၢ်စ့ၢ် ကစၢ်ကမၤလီၤပြံလီၤပြါကွံာ်အီၤလီၤ. ဒီးတၢ်ကမၤအသးလၢမုၢ်တနံၤန့ၣ် ယကဘိးကၢ်ကွံာ်အံၣ်စရ့လးအချံၣ်လၢကစၢၢ်ကဆူယံၣ်စရ့လးအပူၤလီၤ. ဒီးပိာ်မုၣ်န့ၣ် အဝဲန့ၣ်ကစၢ်ယွၤကမၤလီၤပြံလီၤပြါ ဒီးပၢလီၤပြးလီၤအဂံၢ်အဘါအချံၣ်အပျၢ်ဝဲဒၣ်ဆၢ အသုးမုၢ်သံၣ်ဘိဒၣ်ဆၢတအိၣ်လၢၤဘၣ်နီၤ. အဝဲအဃိသတးန့ၣ် ကစၢ်ယွၤကဘိးကၢ်ကွံာ်အံၣ်စရ့လးအချံၣ်လၢကစၢၢ်ကဆူယံၣ်စရ့လးအပူၤန့ၣ်လီၤ. ဒီးအဆၢဖိ 6 န့ၣ် အဝဲဖိဆံဂၤတဂၤန့ၣ်လီၤ. ဒီးပိာ်မုၣ်န့ၣ်ဒၢထီၣ်ဒီးစံးစၢ်ဖိမုၣ်တဂၤလီၤ. ဒီးယွၤစံးဝဲဒၣ်, ယုၢ်မ့ၢ်လၢ လိၤရူဃမၣ်တက့ၢ်. အဂ့ၢ်ဒ်အံၤ, ယတသးကညီၤလၢၤဘၣ် အံၣ်စရ့လးအပှၤဟံၣ်ဖိဘၣ်, မ့မ့ၢ်ကစိာ်ထၢၣ်ကွံာ်အီၤ စီၤကဖ့လ့လီၤ. အခီပညီ ယတသးကညီၤလၢၤဘၣ် တညီနီၤ. အဃိသတးပမၤထါန့ၣ် ပြံပြါတညီ မ့ၢ်လၢအဝဲသ့ၣ်တဖၣ်န့ၣ် လဲၤသဒၣ်ကစၢ်ယွၤအဃိသတးဒီး ကစၢ်ယွၤတသးကညီၤလၢၤဘၣ်. မ့မ့ၢ်ကစိာ်ထီၣ်ကွံာ်အီၤစီၤကဖ့လ့လီၤ. အဝဲန့ၣ်ကစၢ်ယွၤကမၤလၢာ်ကွံာ်အီၤခဲလၢာ်ခဲဆ့လီၤ. ဒီးအဆၢဖိ 7 အံၤန့ၣ်န့ၣ် မ့မ့ၢ်ယူဒၤအပှၤဟံၣ်ဖိန့ၣ်လီၤ. အဝဲအံၣ်စရ့လးအပှၤဟံၣ်ဖိ, ယူဒၤအပှၤဟံၣ်ဖိဒ်ဒီး ပတဲဝံၤလံ, ယကသးကညီၤအီၤ, ယကအုၣ်က့ၤခီၣ်က့ၤအီၤလၢယွၤအကစၢ်, ဒီးယတဒုးအုၣ်က့ၤခီၣ်က့ၤဘၣ်အီၤလၢချံၣ်လၢနး ဒီးဒုးသုးလၢကသ့ၣ် လၢပှၤကသ့ၣ်သုးဖိဘၣ်. ဒီးပိာ်မုၣ်န့ၣ် ထုးပှၢ်နုာ်နီၢ်လိဃမၣ်, ဒီးပိာ်မုၣ်န့ၣ် ထုးပှၢ်နုာ်နီၢ်လိဃမၣ်, ဒီးဒၢထီၣ်ဒီးစံးစၢ်အဖိခွါတဂၤလၢယွၤစံးဝဲဒၣ်, ယုၢ်မ့ၢ်လၢစီၤလိအမံၤတက့ၢ်. အဂ့ၢ်ဒ်အံၤ, သုတမ့ၢ်လၢၤဘၣ်ယပှၤဂီၢ်မုၢ်ဘၣ်, ယတမ့ၢ်လၢၤဘၣ်သုကစၢ်ဘၣ်. အဝဲတဂၤဒ်ဒီး ကစၢ်ယွၤမၤအရှဲလီၤ. အခီပညီ သုတမ့ၢ်ယပှၤဂီၢ်မုၢ်လၢၤဘၣ်, သုတမ့ၢ်လၢယကစၢ်လၢၤဘၣ်. မ့ၢ်လၢပှၤအံၣ်စရ့လးဖိစ့ၢ်န့ၣ် လဲၤသဒၣ်ကစၢ်ယွၤဒိၣ်မးအါအါဂီၢ်ဂီၢ် လၢာ်လၢာ်ဆ့ဆ့ လၢလၢပှဲၤပှဲၤအဃိန့ၣ်လီၤ. အဝဲန့ၣ်မ့ၢ်တၢ်မၤလိခံလီၤ. တၢ်မၤလိသၢမံၤတမံၤ တမ့ၢ်ယပှၤမ့ၢ်ယွၤဖိ, သုမ့တမ့ၢ်နာ်သက့ယွၤအပှၤဂီၢ်မုၢ်စၢ် သုဝဲစ့ၢ်န့ၣ် နဂိၢ်ဒၣ်သုမ့ၢ်ကစၢ်ယွၤအဖိလီၤ. အဃိသတးန့ၣ်ဒီး တမ့ၢ်ယပှၤဂီၢ်မုၢ်ဘၣ်. ဘၣ်ဆၣ်က့န့ၣ်ဒီး လၢအခီၣ်ထံးလံၤလံၤန့ၣ် သုမ့ၢ်ဒၣ်ကစၢ်ယွၤအဖိလီၤ. အခီပညီ ကစၢ်ယွၤ သုမ့ၢ်ကစၢ်ယွၤဖိ, ကစၢ်ယွၤဒုးဒိၣ်ထီၣ်သု, ဒီးအဝဲခီပညီသုလုၢ်ဘၣ်သုသး, ဒီးသုတကဲထီၣ်လၢယွၤအပှၤဂီၢ်, ဘၣ်ဆၣ်လၢခီၣ်ထံးဒဲးန့ၣ် သုမ့ၢ်ဒၣ်အ status န့ၣ် မ့ၢ်ဝဲဒၣ်ယွၤအဖိလီၤ. ယူဒၤရ့လးပူၤဖိၣ်ရိ အဝဲန့ၣ်လၢကီၢ်ယူဒၤ, ဒီးအဝဲန့ၣ်န့ၣ် အဝဲသ့ၣ်တဖၣ်န့ၣ် ကပာ်ဖှိၣ်ထီၣ်အသး ကရိဖှိၣ်ထီၣ်က့ၤအသး အဝဲအံၤန့ၣ်ဒီး သုတမ့ၢ်လၢၤဘၣ် အခီပညီယပှၤဂီၢ်မုၢ် သုမ့ၢ်လၢသုမ့ၢ်ဒၣ် ယဖိသ့ၣ်တဖၣ်အဃိသတး ယကမၤက့ၤ ယကမၤက့ၤ ယကအုၣ်က့ၤခီၣ်က့ၤသု ဒီးယူဒၤဒီးအံၣ်စရ့လးသ့ၣ်တဖၣ်န့ၣ်န့ၣ် ဒီးအခီပညီန့ၣ်န့ၣ် ကအိၣ်ဖှိၣ်ရိဖှိၣ်က့ၤတပူၤဃီလီၤ. အဝဲမ့ၢ်ဖဲအဆၢဖိ 10 ဒီးအဆၢဖိ 11 လီၤ. ဘၣ်ဆၣ်ဒီး ပှၤအံၣ်စရ့လးဖိကမၤသးဒ်ပီၣ်လဲၣ်မဲာ်အိၣ်ဟီၣ်အိၣ်လၢပှၤကီၢ်တသ့ လီၤပြံလီၤပြါဘၣ်ဆၣ်က့န့ၣ်ဒီး မ့ၢ်တကနၣ်ထူကနၣ်ယွၤဘၣ်ဆၣ်က့န့ၣ် ကအါထီၣ်ဂီၢ်ထီၣ်ဝဲအါဂီၢ်ဒ် မဲာ်အိၣ်ဟီၣ်လၢပီၣ်လဲၣ်ပှၤကီၢ်တသ့ ဒီးဂံၢ်အီၤတသ့ဘၣ်အသိးန့ၣ်, ဒီးတၢ်ကမၤအသးလၢဖဲအလီၢ်လၢ တၢ်စံးဘၣ်အီၤ သုတမ့ၢ်လၢၤဘၣ်ယပှၤဂီၢ်မုၢ်န့ၣ်, တၢ်ကစံးဘၣ်အီၤ သုမ့ၢ်ပှၤလၢအမူဝဲအဖိခွါလီၤ. သုကဲထီၣ်ပှၤဂီၢ်မုၢ် သုလဲၤသဒၣ် ဘၣ်ဆၣ်လၢခီၣ်ထံးလံၤလံၤန့ၣ် သုမ့ၢ်ဒၣ်ယွၤလၢအမူဝဲတဂၤအဖိခွါလီၤ. တုၤန့ၣ်ဆူ ပှၤယူဒၤဖိဒီးပှၤအံၣ်စရ့လးဖိကအိၣ်ဖှိၣ် ရိဖှိၣ်တပူၤဃီဒီး ကပာ်တၢ်အခိၣ်တဂၤလၢအဂီၢ်ဒၣ်ဝဲ, ဒီးကဟဲထီၣ်လၢကီၢ်တဘ့ၣ်အပူၤန့ၣ်လီၤ. အဂ့ၢ်ဒ်အံၤ, အံၣ်စရ့လးအမုၢ်တနံၤန့ၣ် မ့ၢ်အဒိၣ်လီၤ. အခီပညီန့ၣ်န့ၣ် ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါ ကစၢ်ယွၤအတၢ်အဲၣ်တၢ်ကွံအမုၢ်တနံၤန့ၣ် မ့ၢ်တၢ်လၢအဒိၣ်ဝဲဒၣ်အံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပဝဲ ကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ ပၢ်စီဆှံဧၢ, ပစံးဘျုးက့ၤနၤလီၤ. ပခီဃီဆူလံာ်စီဆှံအသီတဘ့ၣ်ဒီး ပမၤလိဒီးမုာ်လီၤ. ပထံၣ်လီၤက့ၤပသးဒ်ပမ့ၢ်ပှၤသ့ၣ်တဖၣ်လၢအလဲၤသဒၣ်ကစၢ်ယွၤ, ဘၣ်ဆၣ်က့ဒီးကစၢ်ယွၤဧၢ, နအိၣ်ဒီးပှၤ နခုကယာ်ပှၤ နပၢဆှၢဆိၣ်ဂ့ၤပှၤ တၢ်ဘျုးဒိၣ်မးလီၤ. မုၢ်မဆါတနံၤအံၤ ပဘၣ်ကွၢ်ဆၢၣ်မဲာ် တၢ်ကီတၢ်ခဲ တၢ်တံာ်မုၢ်တံာ်တာ် တၢ်အၢတၢ်သီ တၢ်လီၤမုၢ်လီၤမၢ် တၢ်ဃ့ၢ်မှံဟးဖျိး တၢ်သံတၢ်ပှၢ်, ဒီးကျဲတအိၣ်ဖျိလဲၤတသ့အကတီၢ်န့ၣ် ကစၢ်ယွၤဧၢ, ဆှၢပှၤလၢနဘျုးနဖှိၣ်ဒၣ်နဲတက့ၢ်. အိၣ်ဒီးပှၤတက့ၢ်. ကဟုကယာ်က့ၤပှၤ, ဒီးပဝဲထံဖိကီၢ်ဖိ ပှၤလၢဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ သုးမုၢ်သံၣ်ဘိ လၢဆၢထၢၣ်လၢတၢ်တီတၢ်လိၤသ့ၣ်တဖၣ် ကမၤနၢၤတၢ်ဒီးကီၢ်တဘ့ၣ် ကပှဲၤက့ၤဒီးတၢ်ဃူတၢ်ဖိးတၢ်အဲၣ်တၢ်ကွံ ဒ်ထံလံာ်ဘၢပီၣ်လဲၣ်အသိးကသ့န့ၣ် မၤစၢၤဒီးဆိၣ်ဂ့ၤက့ၤပှၤလၢ ခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.